နံၤလၢအဂ့ၤ အိၣ်ဆူၣ်အိၣ်ချ့ကိးနီၢ်ဂၤဒဲး, ကွဲမုာ်ဘၣ်နသုကိးနီၢ်ဂၤဒဲးလၢတၢ်မၤလိသကိးယွၤကလုၢ်ယွၤကထါန့ၣ်လီၤ. တနံၤညါအံၤ ပကမၤလိတၢ်ဂ့ၢ်ဘၣ်ဃးဒီးသးစီဆှံကစၢ် လၢပပှၤမုၢ်နံၤဒူဖိတၢ်စူၢ်တၢ်နာ် 28 ထံၣ်အကျါ အကဲဝဲဒၣ်နီၣ်ဂံၢ် 5. ယတၢ်စံးတၢ်ကတိၤတနံၤညါအံၤန့ၣ် ကမ့ၢ်ဝဲဒၣ်တၢ်ဆံးဆံးအဃိန့ၣ်ဒီး မၤလိအါထီၣ်လၢနသုနီၢ်ကစၢ်အလီၢ်န့ၣ်တက့ၢ်. ခီဖျိလၢပကမၤလိတၢ်ဂ့ၢ်ဘၣ်ဃးဒီးသးစီဆှံကစၢ်အဃိန့ၣ်ဒီး တၢ်သံကွၢ်လၢအခိၣ်တီကတၢၢ်တထံၣ်န့ၣ်အီၤဒ်န့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, သးစီဆှံကစၢ်အတၢ်ဖံးတၢ်မၤလၢယွၤဒိၣ်အကျါန့ၣ် မ့ၢ်မနုၤသ့ၣ်တဖၣ်လဲၣ်. ဒီးပသ့ၣ်ညါဝဲဒၣ်လၢသးစီဆှံမ့ၢ်ဝဲဒၣ်ပှၤတဂၤ, တမ့ၢ်ဝဲဒၣ်လၢတၢ်စိတၢ်ကမီၤတခါဘၣ်န့ၣ် လၢကျဲဒ်လဲၣ်ဃီလဲၣ်. ဒီးလံာ်စီဆှံတဲတၢ်ဂ့ၢ်ဘၣ်ဃးဒီးသးစီဆှံကစၢ်န့ၣ် လၢအမ့ၢ်ဝဲဒၣ်ယွၤတဂၤန့ၣ် လၢကျဲဒ်လဲၣ်ဃီလဲၣ်. ဒီးလံာ်စီဆှံအသီတကလုာ်န့ၣ် ပာ်ဖျါထီၣ်ဝဲဒၣ် ကစၢ်ယ့ၣ်ၡူးခရံာ်အတၢ်မၤဒီးသးစီဆှံအတၢ်မၤန့ၣ် မၤသကိးတၢ်လၢကျဲဒ်လဲၣ်ဃီလဲၣ်. ဒီးတၢ်ဒုးစူၤဒုးဘျၢသးလၢသးစီဆှံန့ၣ် မ့ၢ်တၢ်မနုၤလဲၣ်. ကစၢ်ယ့ၣ်ၡူးခရံာ်ကိးသးစီဆှံကစၢ်လၢပှၤတဂၤန့ၣ်လီၤ. ပမ့ၢ်ကွၢ်ဃီၤဖဲယိၤဟၣ်ခိၣ် 14 ဆၢဖိ 16 န့ၣ် အသူဝဲဒၣ်တၢ်ကတိၤဖဲဖဲအံၤတဖျၢၣ် လၢအဟ့လ့ၣ်အကျိာ်န့ၣ် ကိးဝဲဒၣ်လၢ Parakletos, အခီပညီမ့ၢ်ဝဲဒၣ်ပှၤမၤမုာ်တၢ်, ပှၤမၤစၢၤပှၤ, ပှၤဟ့ၣ်ကူၣ်တၢ်, ဒီးပှၤတဲတၢ်လၢပဂီၢ်န့ၣ်လီၤ. ခီဖျိလၢတၢ်ကတိၤသ့ၣ်တဖၣ်အံၤအဖီခိၣ်န့ၣ် ပမၤလိတၢ်မနုၤသ့ၣ်တဖၣ်လဲၣ်. ဒီးသးစီဆှံန့ၣ် အမၤတၢ်လၢတၢ်အိၣ်ဖှိၣ်လၢညါသ့ၣ်တဖၣ်အတၢ်လဲၤထီၣ်လဲၤထီအပူၤဒိၣ်ဒိၣ်မုၢ်မုၢ်န့ၣ်လီၤ. ပကတဲမးလၢ ပှၤတၢ်မၢဖိသ့ၣ်တဖၣ်အတၢ်အိၣ်ဖှိၣ်. ဒီး Ellen G. White တဲဝဲဒၣ်ဒ်လဲၣ်ဃီလဲၣ်န့ၣ် ပမ့ၢ်ကွၢ်ဃီၤဖဲ Testimonies of the Church volume 8 ကဘျံးပၤ 21 န့ၣ်, သးစီဆှံမ့ၢ်တအိၣ်ဘၣ်ဒီး တၢ်စိာ်တၢ်သးခုကစီၣ်အစိကမီၤတအိၣ်ဘၣ်. ပကကွၢ်ဃီၤသးစီဆှံကစၢ်အဂ့ၢ်အကျိၤအဃိန့ၣ်ဒီး ပလိၣ်ဘၣ်ယွၤတၢ်မၤစၢၤန့ၣ်လီၤ. ကွဲမုာ်ဘၣ်နသုကိးနီၢ်ဂၤဒဲးလၢကဃ့ဘါထုကဖၣ်တၢ်ဒီးယၤန့ၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးဘၣ်နၤဒိၣ်မးအဂ့ၢ်ဒ်လဲၣ်နပာ်မူပှၤ လၢန့ၣ်အမဲာ်ညါနဟ့ၣ်ပှၤတၢ်ဆၢကတီၢ်လၢ ဒ်သိးဒီးပကမၤလိသကိးနကလုၢ်နထါန့ၣ်လီၤ. အဆိပျၢ်လၢပတၢ်ကမၣ်လၢအိၣ်ဒီးပှၤသ့ၣ်တဖၣ်န့ၣ်တက့ၢ်. ပဃ့လၢနကဆှၢလီၤနသးစီဆှံလၢပသူၣ်ကံၢ်သးလဲအပူၤဒီးမၤစၢၤဘၣ်ပှၤ, ဒ်သိးဒီးပကနၢ်ပၢၢ်အါထီၣ်နကလုၢ်နထါ, ဒီးလီၤဆီဒၣ်တၢ်တနံၤညါအံၤ ပအဲၣ်ဒိးမၤလိအါထီၣ်ဝဲဒၣ်သးစီဆှံကစၢ်အဂ့ၢ်အကျိၤသ့ၣ်တဖၣ်န့ၣ်လီၤ. ပဃ့လၢနကဟ့ၣ်ပှၤအခွဲးလၢပကနၢ်ပၢၢ်အါထီၣ်နဂ့ၢ်နကျိၤသ့ၣ်တဖၣ်န့ၣ်လီၤ. ပဃ့တၢ်ခီဖျိနဖိခွါယ့ၣ်ၡူးခရံာ်အမံၤန့ၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ယအဲၣ်ဒိးဖးယဲဒၣ် ပပှၤမုၢ်နံၤဒူဖိအတၢ်စူၢ်တၢ်နာ်လၢအဘၣ်ဃးဝဲဒၣ်ဒီး သးစီဆှံကစၢ်န့ၣ်လီၤ. ယွၤလၢအမ့ၢ်ဝဲသးစီဆှံကစၢ်န့ၣ် မၤဘၣ်ထွဲသကိးဝဲတၢ်ဒီးပၢ်ကစၢ်ဒီးဖိကစၢ်လၢ တၢ်ဘၣ်တ့လီၤတၢ်အဆၢကတီၢ်မ့ၢ်ဂ့ၤ, တၢ်လူၢ်ထီၣ်ယွၤလၢပှၤကညီတဂၤအသိးမ့ၢ်ဂ့ၤ, ဒီးလၢတၢ်အုၣ်က့ၤခီၣ်က့ၤမ့ၢ်ဂ့ၤန့ၣ်လီၤ. အဒုးထိၣ်ဟူးထိၣ်ဂဲၤပှၤကွဲးလံာ်စီဆှံတဖၣ်အသးန့ၣ်လီၤ. အမၤပှဲၤထီၣ်ဝဲကစၢ်ခရံာ်အသးသမူလၢတၢ်စိတၢ်ကမီၤန့ၣ်လီၤ. ထုးဟံးဃာ်ဝဲပှၤကညီဒီးဒုးသ့ၣ်ညါက့ၤဝဲအီၤလၢအတၢ်ဒဲးဘးအဂ့ၢ်န့ၣ်လီၤ. ဒီးပှၤလၢစူၢ်က့ၤနာ်က့ၤအီၤတဖၣ်န့ၣ် အလဲလိာ်က့ၤဝဲပှၤသ့ၣ်တဖၣ်အက့ၢ်အဂီၤ ဒ်သိးယွၤအက့ၢ်အဂီၤအသိးန့ၣ်လီၤ. အတၢ်ဘၣ်စၢလိာ်လၢပၢ်ကစၢ်ဒီးဖိကစၢ်ဒ်သိးကအိၣ်ကဆိးဝဲဒီးအဖိအလံၤသ့ၣ်တဖၣ်န့ၣ်လီၤ. ဒီးတၢ်ဘၣ်ဟ့ၣ်လီၤဒီးအစိကမီၤလၢအကအုၣ်အသးလၢခရံာ်အဂီၢ်, ဒီးလၢတၢ်ဃူတၢ်ဖိးအိၣ်ဝဲဒီးလံာ်စီဆှံတဖၣ်န့ၣ် ကဆှၢလီၤက့ၤဝဲတၢ်ဆူတၢ်မ့ၢ်တၢ်တီန့ၣ်လီၤ. ဒီးတၢ်စံးတၢ်ကတိၤသ့ၣ်တဖၣ်အံၤန့ၣ် ပထံၣ်န့ၢ်အီၤလၢလံာ်စီဆှံအဆၢသ့ၣ်တဖၣ်အံၤအပူၤန့ၣ်လီၤ. ဖဲကစၢ်ယ့ၣ်ၡူးခရံာ်ထီၣ်လၢထူၣ်စုညါအလိၤအခါန့ၣ် အပျဲၢ်အဘီၣ်သ့ၣ်တဖၣ်သးတဟီၣ်လီၤဝဲဒၣ်န့ၣ်လီၤ. ဒီးတုၤမ့ၢ်ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤန့ၣ်ဒီး အဝဲသ့ၣ်တဖၣ်ပာ်အိၣ်ဝဲဒၣ်ဒီးတၢ်မုၢ်လၢ်န့ၣ်လီၤ. ဒီးတကးဒံးဘၣ် ပထံၣ်ဝဲဒၣ်လၢ သးစီဆှံ မၤတၢ်လၢအဝဲသ့ၣ်သူၣ်ကံၢ်သးလဲအပူၤန့ၣ်လီၤ. လၢတၢ်သူၣ်ပိၢ်သးဝးအပူၤန့ၣ် အဝဲသ့ၣ်တၢ်အိၣ်မူန့ၣ် မူထီၣ်ဂဲၤထီၣ်ဝဲဒၣ်န့ၣ်လီၤ. ဒီးဖဲဖဲအံၤန့ၣ် အဝဲသ့ၣ်ဃ့ပျၢ်လိာ်သးတၢ်ကမၣ်, ဒီးဃ့ဘါထုကဖၣ်တၢ်သပှၢ်ကတၢၢ်န့ၣ်လီၤ. ဒီးပထံၣ်ဝဲဒၣ်လၢအဝဲသ့ၣ်ပှ့ၤဝဲဒၣ်ဒီးသးစီဆှံ, ဒီးတၢ်ကစီၣ်လၢအိၣ်ဒီးအဝဲသ့ၣ်, ဒီးတၢ်အဲၣ်လၢအိၣ်ဒီးအဝဲသ့ၣ်, တၢ်သူၣ်ဖှံသးညီလၢအဝဲသ့ၣ်ဒိးန့ၢ်ဘၣ်ဝဲဒၣ်လၢကစၢ်ယ့ၣ်ၡူးခရံာ်အအိၣ်န့ၣ် အဝဲသ့ၣ် ဟံးဃာ်ဝဲဒၣ်တန့ၢ်လၢၤဘၣ်. လၢတၢ်န့ၣ်အဃိန့ၣ်ဒီး လၢကမျၢၢ်သ့ၣ်တဖၣ်အမဲာ်ညါ, ဒီးလၢတၢ်သူၣ်ပိၢ်သးဝးအပူၤ, ဒီးလၢတၢ်သူၣ်ဆူၣ်သးဆူၣ်အပူၤန့ၣ် အဝဲသ့ၣ်စးထီၣ်ရၤလီၤဝဲဒၣ် တၢ်အုၣ်က့ၤခီၣ်က့ၤအတၢ်ကစီၣ်သ့ၣ်တဖၣ်န့ၣ်လီၤ. တချုးလၢပကွၢ်ဃီၤတၢ်ဂ့ၢ်လၢအဘၣ်ဃးဝဲဒၣ်ဒီးသးစီဆှံကစၢ်ဘၣ်အခါန့ၣ် ယအဲၣ်ဒိးဖးယဲလံာ်စီဆှံတဆၢ, ယိၤဟၣ်ခိၣ် 14 အဆၢဖိ 16 ဒီး 17, ဒီးယဃ့တၢ်လၢပၢ်ဒီး ကဟ့ၣ်သုလၢပှၤမၤစၢၤတၢ်လၢအဂၤတဂၤ, ဒ်သိးအကအိၣ်ဒီးသုလီၤထူလီၤယိာ်လီၤ. အဝဲန့ၣ်မ့ၢ်သးလၢအဘၣ်ဃးဒီးတၢ်မ့ၢ်တၢ်တီလၢဟီၣ်ခိၣ်ဖိတူၢ်လိာ်အီၤတသ့ဘၣ်. အဂ့ၢ်ဒ်အံၤ, တထံၣ်ဘၣ်အီၤဒီးတသ့ၣ်ညါဘၣ်အီၤဘၣ်. မ့မ့ၢ်သုဝဲသ့ၣ်အံၤ, သုသ့ၣ်ညါအီၤလီၤ. အဂ့ၢ်ဒ်အံၤ, အိၣ်ဝဲဆိးဝဲဒီးသု, ဒီးကအိၣ်ဝဲလၢသုပူၤလီၤ. လၢသးစီဆှံကစၢ်အဂ့ၢ်အကျိၤတခါအံၤအဖီလာ်န့ၣ် ပကကွၢ်ဃီၤတၢ်ဂ့ၢ်ယဲၢ်ခါ, တၢန့ၣ် သးစီဆှံမ့ၢ်မတၤတဂၤလဲၣ်. ခံ, သးစီဆှံမ့ၢ်ဝဲယွၤတဂၤနီၢ်နီၢ်လီၤ. သၢ, သးစီဆှံဒီးယွၤအခိၣ်ဒိၣ်. လွံၢ်, တၢ်အၢၣ်လီၤအိၣ်လၢကဟ့ၣ်ဘၣ်ပှၤဒီးသးစီဆှံ. ယဲၢ်, သးစီဆှံအတၢ်ဖံးတၢ်မၤ. တၢ်ဂ့ၢ်မိၢ်ပှၢ်နီၣ်ဂံၢ်တၢ, သးစီဆှံမ့ၢ်မတၤတဂၤလဲၣ်. လံာ်စီဆှံပာ်ဖျါဝဲလၢသးစီဆှံန့ၣ် မ့ၢ်ဝဲပှၤတဂၤလၢ်လၢ်န့ၣ်လီၤ. တမ့ၢ်ဝဲလၢတၢ်စိတၢ်ကမီၤတခါန့ၣ်ဘၣ်. ပမ့ၢ်ကွၢ်ဃီၤဖဲမၤတၢ်ခိၣ် 15 အဆၢဖိ 28 န့ၣ် ပကထံၣ်န့ၢ်အီၤဖဲဖဲန့ၣ်, ဒီးကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲစံးဝဲဒၣ်ဒ်လဲၣ်ဃီလဲၣ်န့ၣ်, အဝဲဒၣ်ကမၤဖျါထီၣ်ယလၤကပီၤလီၤ. ကဟံးန့ၢ်တၢ်ဘၣ်ဃးဒီးယၤ, ဒီးကစံၣ်တဲၤတဲလီၤသုလီၤ. ပမ့ၢ်ကွၢ်ဃီၤဖဲယိၤဟၣ်ခိၣ် 16 ဆၢဖိ 14 န့ၣ်, ဒီးလၢလံာ်စီဆှံလၢအကွဲးတၢ်အဘၣ်ဃးဒီးယွၤသၢဖုအဂ့ၢ်, အခီပညီန့ၣ် ပၢ်ကစၢ်, ဖိခွါကစၢ်, သးစီဆှံကစၢ်န့ၣ် ပမ့ၢ်ကွၢ်ဃီၤဖဲမၤသဲခိၣ် 28 အဆၢဖိ 19 မ့ၢ်ဂ့ၤ, 2 ကရံၣ်သူးခိၣ် 13 အဆၢဖိ 14 မ့ၢ်ဂ့ၤ ပကထံၣ်န့ၢ်အီၤဖဲဖဲန့ၣ်လီၤ. လၢတၢ်န့ၣ်အဃိန့ၣ် သးစီဆှံန့ၣ် အမ့ၢ်ဝဲဒၣ်ပှၤတဂၤ အိၣ်ဒၣ်ဒီးအသကဲးပဝးန့ၣ်လီၤ. 1 မိၤၡ့ 6 ဆၢဖိ 3, ဂဲၤပျုၢ်ကျဲးစၢးတၢ်သ့. လူၤကၣ် 12 ဆၢဖိ 12, သိၣ်လိနဲၣ်လိတၢ်သ့. ယိၤဟၣ် 16 ဆၢဖိ 8, သိၣ်ဃီၣ်တၢ်သ့. မၤတၢ် 13 ဆၢဖိ 2, နဲၣ်ဘၣ်ဝဲတၢ်အိၣ်ဖှိၣ်အတၢ်ဖံးတၢ်မၤ. ရိမ့ၤ 8 ဆၢဖိ 26, မၤစၢၤဒီးဃ့န့ၢ်တၢ်လၢပဂီၢ်. ဒီးလၢ 2 ပ့းတရူးခိၣ် 1 ဆၢဖိ 21, ဘိးဘၣ်ထီၣ်ပှၤသးသ့ဝဲ. 1 ပ့းတရူးခိၣ် 1 ဆၢဖိ 2, မၤစီဆှံတၢ်သ့. လၢတၢ်န့ၣ်အဃိန့ၣ်ဒီး ပတဲဝဲဒၣ်သ့လၢသးစီဆှံမ့ၢ်ပှၤတဂၤ ဒီးအိၣ်ဒီးအသကဲးပဝးန့ၣ်လီၤ. တၢ်သ့ၣ်တဖၣ်အံၤန့ၣ် အကဲထီၣ်သးသ့ခီဖျိလၢ သးစီဆှံမ့ၢ်ဝဲဒၣ်ပှၤတဂၤန့ၣ်လီၤ. တၢ်ဂ့ၢ်မိၢ်ပှၢ်နီၣ်ဂံၢ်ခံ, သးစီဆှံမ့ၢ်ဝဲယွၤတဂၤနီၢ်နီၢ်လီၤ. လံာ်စီဆှံထံၣ်ဘၣ်ဝဲလၢသးစီဆှံန့ၣ် မ့ၢ်ဝဲယွၤတဂၤလီၤ. ဖဲမၤတၢ်ခိၣ် 5 အဆၢဖိ 3 ဒီး 4 န့ၣ် စီၤပ့းတရူးတဲဒၣ်ဒီးစီၤအၤနနံန့ၣ်လီၤ. ခီဖျိလၢအလံၣ်အီၣ်တၢ်အဃိန့ၣ်, ဒီးစီၤပ့းတရူးစံးဝဲဒၣ်ဒ်လဲၣ်ဃီလဲၣ်န့ၣ်, တမ့ၢ်ဘၣ်နကတိၤကဘျံးကဘျၣ်တၢ်လၢပှၤကညီဘၣ်, မ့ၢ်လၢယွၤလီၤ. ကစၢ်ယ့ၣ်ၡူးခရံာ်စံးဘၣ်ဝဲလၢတၢ်ဒဲးဘးလၢတၢ်တပျၢ်အီၤသ့ဘၣ်န့ၣ် မ့ၢ်လၢပှၤလၢအကတိၤထီဒါဘၣ်ပှၤကညီဖိခွါအံၤ, လၢတၢ်ကတိၤတဂၤဂၤန့ၣ် တၢ်ကပျၢ်အတၢ်ဒဲးဘးလီၤ. မ့မ့ၢ်ဖဲဒၣ်ပှၤလၢအကတိၤထီဒါဘၣ်သးစီဆှံတဂၤဂၤန့ၣ်, အအံၤတဃၣ်မ့ၢ်ဂ့ၤ, ခဲကိာ်တဃၣ်မ့ၢ်ဂ့ၤ, တၢ်တပျၢ်ဘၣ်အတၢ်ဒဲးဘးဘၣ်. ပမ့ၢ်ကွၢ်ဃီၤဖဲမးသဲ 12 အဆၢဖိ 31 ဒီး 32 န့ၣ် ပကထံၣ်န့ၢ်အီၤဖဲဖဲန့ၣ်လီၤ. တၢ်အံၤ အပာ်ဖျါထီၣ်ဝဲဒၣ်သးစီဆှံမ့ၢ်ဝဲဒၣ်လၢယွၤန့ၣ်လီၤ. ဒ်သိးဒီးပမၤလိဝဲဒၣ်ပၢ်ကစၢ်အဂ့ၢ်, ဖိခွါကစၢ်အဂ့ၢ်အသိးန့ၣ်, သးစီဆှံစ့ၢ်ကီး အအိၣ်ဝဲဒၣ်ဒီးအသူးအသ့ၣ် ဒီးအတၢ်ဂ့ၤတၢ်ဝါသ့ၣ်တဖၣ်န့ၣ်လီၤ. ရိမ့ၤခိၣ် 8 ဆၢဖိ 2 အမ့ၢ်ဝဲဒၣ်တၢ်မူ, ယိၤဟၣ်ခိၣ် 16 ဆၢဖိ 13 အမ့ၢ်ဝဲဒၣ်တၢ်တီတၢ်လိၤ, 1 ကရံၣ်သူးခိၣ် 12 ဆၢဖိ 11 အိၣ်ဒီးအစိကမီၤ, ယိၤဟၣ် 14 ဆၢဖိ 16 အအိၣ်လၢတၢ်လီၢ်ကီလိာ်ဒဲးန့ၣ်လီၤ. 1 ကရံၣ်သူးခိၣ် 2 ဆၢဖိ 10 ဒီး 11 သ့ၣ်ညါတၢ်ခဲလၢာ်, ယိၤဘးခိၣ် 33 အဆၢဖိ 4 တ့လီၤတၢ်, ဒီးဒုးဂဲၤဆၢထၢၣ်သမူထီၣ်တၢ်န့ၣ်လီၤ. ဒ်သိးဒီးလံာ်စီဆှံလၢအပူၤကွံာ်ပပာ်ဖျါထီၣ်ဝဲဒၣ်အသိးန့ၣ်, သးစီဆှံန့ၣ် အမ့ၢ်တၢ်တမံၤဃီဒီးပၢ်ကစၢ်, ဖိခွါကစၢ်န့ၣ်လီၤ. ပမ့ၢ်ကွၢ်ဃီၤဖဲလၢတၢ်ဒိးစိာ်ဒိးဘျၢသးလၢထံန့ၣ်, မးသဲခိၣ် 28 ဆၢဖိ 19 မ့ၢ်ဂ့ၤ, ဒီးလၢပှၤတၢ်မၢဖိသ့ၣ်တဖၣ် ဆိၣ်ဂ့ၤဆိၣ်ဝါဝဲဒၣ်ပှၤတၢ်အိၣ်ဖှိၣ်ဖိသ့ၣ်တဖၣ်အခါ, ပမ့ၢ်ကွၢ်ဃီၤဖဲ 2 ကရံၣ်သူးခိၣ် 13 ဆၢဖိ 14, ဒီးပဖဲယွၤဟ့ၣ်လီၤဝဲဒၣ် သးအတၢ်ဟ့ၣ်သ့ၣ်တဖၣ်အခါန့ၣ်န့ၣ် ပကထံၣ်န့ၢ်အီၤသးစီဆှံ ဖဲဖဲန့ၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဃီၤဖဲ 1 ကရံၣ်သူးခိၣ် 12 ဆၢဖိ 4 တုၤလၢ 6 န့ၣ်, တၢ်ဂ့ၢ်မိၢ်ပှၢ်သၢခါတခါ, သးစီဆှံဒီးယွၤအခိၣ်ဒိၣ် လၢအမ့ၢ်ဝဲဒၣ်ပၢ်ကစၢ်, ဖိခွါကစၢ်, သးစီဆှံကစၢ်, ကစၢ်သၢဂၤတဂၤဃီ အဂ့ၢ်အကျိၤအဖီလာ်အံၤန့ၣ်, လၢအစိၤစိၤဃၣ်ဃၣ်န့ၣ် သးစီဆှံကစၢ်အိၣ်ဆိးဝဲလၢယွၤအခိၣ်ဒိၣ်အကျါလၢအမ့ၢ်ဝဲယွၤသၢဂၤတဂၤဃီန့ၣ်လီၤ. တၢ်မ့ၢ်တၢ်တီလၢအဘၣ်ဃးဒီးသးစီဆှံကစၢ်န့ၣ် ပနၢ်ပၢၢ်အီၤသ့ဒိၣ်လၢအခီဖျိဝဲကစၢ်ယ့ၣ်ၡူးခရံာ်န့ၣ်လီၤ. ဒီးလံာ်စီဆှံပာ်ဖျါထီၣ်ဝဲဒၣ်လၢ သးစီဆှံမ့ၢ်ဝဲဒၣ် ကစၢ်ခရံာ်အသးစီဆှံန့ၣ်လီၤ. ပမ့ၢ်ကွၢ်ဃီၤဖဲလူၤကၣ်ခိၣ် 1 အဆၢဖိ 35 န့ၣ်, သးစီဆှံအတၢ်ဖံးတၢ်မၤန့ၣ် အိၣ်ဖျါဝဲဖဲကစၢ်ခရံာ်အအိၣ်ဖျဲၣ်အခါ, ဒီးလၢမးသဲခိၣ် 3 အဆၢဖိ 16 ဒီး 17 န့ၣ် အမၤဂၢၢ်ကျၢၤဝဲအတၢ်ဖံးတၢ်မၤဖဲအဒုးဘျၢဘၣ်ခရံာ်ဒီးထံ, ဒီးလၢရိမ့ၤခိၣ် 8 အဆၢဖိ 11 န့ၣ်, ဒီးဆှၢန့ၢ်ဝဲကစၢ်ခရံာ်အတၢ်တူၢ်သံအသး ဒ်သိးအုၣ်က့ၤခီၣ်က့ၤပှၤဒီး ခရံာ်အတၢ်ဂဲၤဆၢထၢၣ်မူက့ၤဝဲလၢပှၤကညီအဂီၢ်န့ၣ်လီၤ. ဖဲအံၤန့ၣ် ကစၢ်ယ့ၣ်ၡူးခရံာ်အတၢ်မၤလၢယွၤအခိၣ်ဒိၣ် ယွၤသၢဂၤတဂၤဃီအတၢ်ဖံးတၢ်မၤအပူၤန့ၣ်လီၤ. တၢ်ဂ့ၢ်မိၢ်ပှၢ်နီၣ်ဂံၢ်လွံၢ်, တၢ်အၢၣ်လီၤအိၣ်လၢကဟ့ၣ်ဘၣ်ပှၤဒီးသးစီဆှံ ဖဲယွၤတ့လီၤပှၤအခါန့ၣ်, ဒ်သိးသးစီဆှံကအိၣ်လၢ ပပူၤန့ၣ်လီၤ. 1ကရံၣ်သူး 3 အဆၢဖိ 16 န့ၣ် ပနီၢ်ခိအံၤ အမ့ၢ်ဝဲဒၣ်သးစီဆှံကအိၣ်ကဆိးအလီၢ်န့ၣ်လီၤ. ဘၣ်ဆၣ်သနာ်က့ ခီဖျိလၢနီၢ်အ့ၣ်ဒီးစီၤအၤဒၣ်အတၢ်ဒဲးဘးအဃိန့ၣ်ဒီး သးစီဆှံအံၤ ယံၤဝဲဒၣ်ဒီးပှၤန့ၣ်လီၤ. တခါဒ်န့ၣ် ပမ့ၢ်က့ၤကွၢ်ကဒါအံၤလၢ လံာ်စီဆှံအလီၢ်လံၤတကတြူၢ်န့ၣ် ပထံၣ်ဘၣ်ဝဲဒၣ်သးစီဆှံအတၢ်ဖံးတၢ်မၤလၢ ပှၤကညီသ့ၣ်တဖၣ်အတၢ်အိၣ်မူပူၤန့ၣ်လီၤ. 2 မိၤၡ့ 24 ဆၢဖိ 2 န့ၣ် ဝံဘၤလးအဒိးန့ၢ်ဘၣ်ဝဲသးစီဆှံ, ဒီးလၢစံၣ်ညီၣ်ကွီၢ် 6 ဆၢဖိ 34 န့ၣ် စီၤကံဒၤဝိးဒိးန့ၢ်ဘၣ်ဝဲသးစီဆှံ, ဒီးလၢ 1 ၡမူၤအ့လးအခိၣ် 10 ဆၢဖိ 6 န့ၣ် စီၤပၤစီၤစီလူး ဒိးန့ၢ်ဘၣ်ဝဲသးစီဆှံန့ၣ်လီၤ. လၢတၢ်န့ၣ်အဃိန့ၣ် ပထံၣ်ဘၣ်ဝဲဒၣ်လၢ သးစီဆှံအမၤတၢ်ဒ်သိးဒီးပှၤတဂၤအသိးန့ၣ်လီၤ. ပမ့ၢ်ကွၢ်လၢ 2 မိၤၡ့ 31 ဆၢဖိ 3 မ့ၢ်ဂ့ၤ, ဝံယၡါယၤခိၣ် 63 ဆၢဖိ 11 မ့ၢ်ဂ့ၤ, ပကထံၣ်န့ၢ်အီၤဖဲဖဲန့ၣ်လီၤ. တခါအံၤဒ်န့ၣ် တချုးလၢကစၢ်ယ့ၣ်ၡူးခရံာ်တူၢ်သံသးဘၣ်အခါန့ၣ် သးစီဆှံ တအိၣ်တဆိးဝဲဒၣ်လၢ ပှၤကညီအပူၤ လီၤစိၤလီၤထီဘၣ်. အတၢ်ဖံးတၢ်မၤအီၤဒ်ဖျါဝဲဒၣ်န့ၣ်လီၤ. တခါအံၤဒ် ဖဲကစၢ်ယ့ၣ်ၡူးခရံာ်တူၢ်သံသးလၢပဝဲဒၣ်နၤယၤသ့ၣ်တဖၣ်အဂီၢ်ဝံၤန့ၣ်ဒီး သးစီဆှံ အိၣ်ဆိးဝဲဒၣ်လၢ ပှၤလၢအတူၢ်လိာ်ကစၢ်ယ့ၣ်ၡူးခရံာ်သ့ၣ်တဖၣ်အတၢ်အိၣ်မူပူၤသ့ဝဲဒၣ်န့ၣ်လီၤ. ဒီးကစၢ်ယ့ၣ်ၡူးခရံာ်အၢၣ်လီၤဝဲဒၣ်ဒီး ပဝဲဒၣ်နၤယၤသ့ၣ်တဖၣ် လၢကဆှၢလီၤဝဲဒၣ်သးစီဆှံန့ၣ်လီၤ. ပမ့ၢ်ကွၢ်ဃီၤဖဲယိၤဟၣ်ခိၣ် 14 ဆၢဖိ 16 ဒီး 17 န့ၣ် ကစၢ်ယ့ၣ်ၡူးခရံာ်စံးဝဲဒၣ်ဒ်လဲၣ်ဃီလဲၣ်န့ၣ် ယကဃ့တၢ်လၢပၢ်ကစၢ်အအိၣ် ဒ်သိးဒီးကဟ့ၣ်ဒုးန့ၢ်သု ပှၤလၢအမၤစၢၤတၢ်တဂၤ. ဖဲဖဲအံၤန့ၣ် လၢတၢ်ကတိၤလၢအမ့ၢ်ဝဲဒၣ် ပှၤမၤစၢၤတၢ်တဂၤ လၢအမ့ၢ်ဝဲဒၣ် Paracletos. ဒီးလၢလူၤကၣ်ခိၣ် 24 ဆၢဖိ 45 န့ၣ် ကစၢ်ယ့ၣ်ၡူးခရံာ်စံးဝဲဒၣ်ဒ်လဲၣ်ဃီလဲၣ်န့ၣ် ယကဆှၢလီၤ ပှၤလၢပၢ်ကစၢ်အၢၣ်လီၤအီလီၤတ့ၢ်ဒၣ်ဒီးနသု လၢအမ့ၢ်ဝဲဒၣ်သးစီဆှံန့ၣ်လီၤ. ဒီးလၢပမ့ၢ်ကွၢ်ဃီၤဖဲမၤတၢ်ခိၣ် 1 ဆၢဖိ 8 န့ၣ် တုၤမ့ၢ်သးစီဆှံဟဲန့ၣ်ဒီး သုကဒိးန့ၢ်ဘၣ်တၢ်စိတၢ်ကမီၤ. လၢတၢ်န့ၣ်အဃိန့ၣ်ဒီး ကစၢ်ယ့ၣ်ၡူးခရံာ်အတၢ်ဖံးတၢ်မၤဒီးသးစီဆှံအတၢ်ဖံးတၢ်မၤန့ၣ် ဒိးသန့ၤထီၣ်လိာ်သးန့ၣ်လီၤ. တၢ်ဂ့ၢ်မိၢ်ပှၢ်နီၣ်ဂံၢ် 5, သးစီဆှံအတၢ်ဖံးတၢ်မၤ. တချုးလၢကစၢ်ယ့ၣ်ၡူးခရံာ်ထီၣ်လၢထူၣ်စုညါလၢၤဘၣ်အခါန့ၣ် အၢၣ်လီၤတ့ၢ်တၢ်ဒီးအပျဲၢ်အဘီၣ် ဒီးဟ့ၣ်ဂံၢ်ဟ့ၣ်ဘါအပျဲၢ်အဘီၣ်သ့ၣ်တဖၣ်န့ၣ်လီၤ. တဲဝဲဒၣ်ဒ်လဲၣ်ဃီလဲၣ်န့ၣ် ယတပာ်လီၤတဲာ်န့ၢ်သုဘၣ်. ပမ့ၢ်ကွၢ်ဃီၤဖဲယိၤဟၣ်ခိၣ် 14 ဆၢဖိ 18 န့ၣ်, လၢတၢ်န့ၣ်အဃိန့ၣ် ကစၢ်ယ့ၣ်ၡူးခရံာ်ကအိၣ်ဒီးအပျဲၢ်အဘီၣ်လၢကျဲဒ်လဲၣ်ဃီလဲၣ်. ဖဲဖဲအံၤန့ၣ် ပကထံၣ်ဘၣ်ဝဲဒၣ်သးစီဆှံအတၢ်ဖံးတၢ်မၤန့ၣ်လီၤ. လၢတၢ်ဂ့ၢ်မိၢ်ပှၢ်တခါအံၤအဖီလာ်န့ၣ် ပအိၣ်စ့ၢ်ကီးဒီးတၢ်ဂ့ၢ်သၢခါ. တၢန့ၣ် သးစီဆှံအတၢ်ဖံးတၢ်မၤအခီၣ်ထံး. လံာ်စီဆှံအသီတကတြူၢ်ပာ်ဖျါထီၣ်ဝဲသးစီဆှံ လီၤဆီဝဲဒ်သိးတၢ်တအိၣ်ဒ်သိးအီၤန့ၣ်ဘၣ်လီၤ. ဖဲမၤတၢ် 16 ဆၢဖိ 7 န့ၣ် သးစီဆှံန့ၣ် ဘၣ်တၢ်ကိးအီၤလၢယ့ၣ်ၡူးအသး, ဒီးလၢကလၤတံၢ်ခိၣ် 4 ဆၢဖိ 6 န့ၣ် သးစီဆှံန့ၣ် ဘၣ်တၢ်ကိးလၢယွၤအဖိခွါအသး, ဒီးလၢရိမ့ၤခိၣ် 8 ဆၢဖိ 9 န့ၣ် ယွၤအသး. လၢတၢ်န့ၣ်အဃိန့ၣ်ဒီး မတဂၤစးထီၣ်မၤဝဲသးစီဆှံအတၢ်ဖံးတၢ်မၤလဲၣ်. ကစၢ်ယ့ၣ်ၡူးခရံာ်ဧါ, မ့တမ့ၢ်ပၢ်ကစၢ်ယွၤဧါ. ဖဲဖဲအံၤန့ၣ် ကစၢ်ယ့ၣ်ၡူးခရံာ်ပာ်ဖျါထီၣ်ဝဲဒၣ် သးစီဆှံအတၢ်ဖံးတၢ်မၤလၢ ပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်လၢကျဲခံဘိန့ၣ်လီၤ. တၢတဘိန့ၣ် အသူဝဲဒၣ်ပၢ်ကစၢ်အမံၤန့ၣ်လီၤ. တဲဝဲဒၣ်ဒ်လဲၣ်ဃီလဲၣ်န့ၣ် ယကဃ့တၢ်လၢပၢ်ကစၢ်အအိၣ် ဒ်သိးဒီးကဆှၢန့ၢ်နသုလၢပှၤမၤစၢၤတၢ်တဂၤန့ၣ်လီၤ. ယိၤဟၣ်ခိၣ် 14 ဆၢဖိ 16. ဒီးလၢခံခါတခါန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်လၢအနီၢ်ကစၢ် လၢအကဆှၢလီၤဝဲဒၣ်သးစီဆှံန့ၣ်လီၤ. ဖဲယိၤဟၣ်ခိၣ် 6 ဆၢဖိ 7 န့ၣ်. လၢတၢ်န့ၣ်အဃိန့ၣ် သးစီဆှံန့ၣ် အအိၣ်ဟဲဝဲဒၣ်လၢ ပၢ်ကစၢ်ဒီးဖိခွါကစၢ်အအိၣ်န့ၣ်လီၤ. ဒီးနီၣ်ဂံၢ်ခံအံၤန့ၣ် သးစီဆှံအတၢ်မၤလၢဟီၣ်ခိၣ်ချၢ ပတူၢ်လိာ်ဝဲခရံာ် ဒ်အမ့ၢ်ဝဲပကစၢ်တဂၤအသိး ခီဖျိဝဲသးစီဆှံန့ၣ်လီၤ. 1 ကရံၣ်သူးခိၣ် 12 ဆၢဖိ 3 န့ၣ်, ဒီးမ့တမ့ၢ်ဘၣ်လၢသးစီဆှံဘၣ်ဒီး ပှၤစံးလၢယ့ၣ်ၡူးမ့ၢ်ကစၢ်သ့ဘၣ်နီတဂၤဘၣ်. လၢတၢ်န့ၣ်အဃိန့ၣ် ပထံၣ်ဘၣ်ဝဲဒၣ်လၢ သးစီဆှံ မၤတၢ်လၢ ပဝဲဒၣ်နၤယၤသ့ၣ်တဖၣ်အတၢ်အိၣ်မူပူၤန့ၣ်လီၤ. ဖဲယိၤဟၣ်ခိၣ် 16 ဆၢဖိ 9 န့ၣ် သးစီဆှံကသိၣ်ဃီၣ်ပှၤလၢပတၢ်ဒဲးဘးအယိာ်တဖၣ် လီၤဆီဒၣ်တၢ်လၢပတစူၢ်တနာ်ဘၣ်ခရံာ်န့ၣ်လီၤ. ဒ်သိးဒီးပကသ့နာ်ခရံာ်အဂီၢ်န့ၣ် သးစီဆှံမၤစၢၤပှၤန့ၣ်လီၤ. ခံမံၤတမံၤဃီဒ်န့ၣ် သးစီဆှံဟ့ၣ်ဂံၢ်ဟ့ၣ်ဘါပှၤ, သးစီဆှံမၢဝဲပှၤခဲလၢာ်လၢကတူၢ်လိာ်ခရံာ်အတၢ်တီတၢ်လိၤန့ၣ်လီၤ. သးစီဆှံမၢပှၤဃဲဃဲန့ၣ်လီၤ. အဂၤတခါအံၤန့ၣ် သးစီဆှံဟ့ၣ်ပှၤတၢ်ပလီၢ်လၢတၢ်ကအိၣ်ဒီးတၢ်စံၣ်ညီၣ်, တၢ်ကမၤကတၢထီၣ်က့ၤဝဲ ခိၣ်နူာ်တဖၣ်လၢအသံၣ်သူတမီၤကျၢ်ဒီးတၢ်ဒဲးဘးလၢကအိၣ်ဘၣ်ဝဲဒီးတၢ်ပီၢ်ယၢ်လီၤအသးဒီး ဆီလဲက့ၤအသးန့ၣ်လီၤ. သးစီဆှံဟ့ၣ်ပလီၢ်ပှၤလၢပကသ့ၣ်ညါလၢ တၢ်စံၣ်ညီၣ်ကအိၣ်, ဒီးကထိၣ်ဂဲၤဝဲဒၣ်ပသူၣ်ပသး ဒ်သိးဒီးပကအိၣ်မူလၢတၢ်အိၣ်မူအစီဆှံန့ၣ်လီၤ. ယိၤဟၣ်ခိၣ် 3 ဆၢဖိ 5 န့ၣ်, တုၤလၢပသ့ၣ်နီၣ်ပီၢ်ယၢ်လီၤက့ၤပသးန့ၣ်, ပအိၣ်ဖျဲၣ်ကဒါက့ၤဝဲသ့လၢတၢ်ဒုးဘျၢပှၤဒီးထံဒီးသးစီဆှံန့ၣ်လီၤ. ပမ့ၢ်ဒုးဘျၢပသးလၢထံဒီးသးစီဆှံန့ၣ်ဒီး ပဘၣ်ဃးဒီးယွၤန့ၣ်လီၤ. ပမ့ၢ်ဝဲဒၣ် တၢ်အိၣ်မူအသီ တၢ်ဘၣ်တ့လၢအသီန့ၣ်လီၤ. တၢ်ကတိၤသၢခါတခါအံၤန့ၣ် အတၢ်ဖံးတၢ်မၤလၢပှၤစူၢ်တၢ်နာ်တၢ်ဖိအဂီၢ်, လံာ်စီဆှံအဆၢတဖၣ်လၢအဘၣ်ဃးဒီးသးစီဆှံန့ၣ် အါတက့ၢ်ဘၣ်ဃးဝဲဒီးအတၢ်ရ့လိာ်အသးဒီးယွၤအပှၤဃုထၢဖိတဖၣ်န့ၣ်လီၤ. ပသ့ၣ်ညါဝဲဒၣ်လီၤ. တၢ်စီဆှံအဃိန့ၣ်ဒီး ပအိၣ်ဒီးတၢ်စီတၢ်ဆှံ ဒီးပဒိကနၣ်ယွၤသ့ဝဲဒၣ်န့ၣ်လီၤ. ပမ့ၢ်ကွၢ်ဃီၤဖဲ 1 ပ့းတရူး ခိၣ် 1 ဆၢဖိ 2 န့ၣ် တခါဟီဒ်န့ၣ် ပမ့ၢ်အးလီၤပသူၣ်ပသးလၢယွၤအစုပူၤ ဒီးပမ့ၢ်တစဲးဒိကနၣ်ယွၤအတၢ်ကတိၤသ့ၣ်တဖၣ်ဘၣ်န့ၣ်ဒီး တၢ်စီဆှံတအိၣ်ဒီးပှၤဘၣ်. ဒီးလၢတၢ်ဂ့ၢ်တခါအံၤအဖီလာ်န့ၣ် ပကကွၢ်ဃီၤဝဲဒၣ်တၢ်ကတိၤဃုဖျၢၣ် လၢအဘၣ်ဃးဝဲဒၣ်ဒီးသးစီဆှံအတၢ်မၤလၢပှၤလၢအစူၢ်က့ၤနာ်က့ၤယွၤသ့ၣ်တဖၣ်. တၢန့ၣ် အမၤစၢၤဝဲပှၤစူၢ်တၢ်နာ်ဖိတဖၣ်အဂီၢ်, ယိၤဟၣ်ခိၣ် 14 ဆၢဖိ 16 န့ၣ် ဖဲအံၤန့ၣ် ပထံၣ်ဘၣ်ဝဲတၢ်ကတိၤလၢအမ့ၢ်ဝဲဒၣ် Parakletos အကမၤစၢၤပှၤ, ပှၤမၤစၢၤတၢ်အဂၤတဂၤ. ဒီးကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ် အမ့ၢ်ဝဲဒၣ်ပှၤတဂၤလၢအမၤစၢၤတၢ်လီၤ. လံာ်စီဆှံပာ်ဖျါထီၣ်ဝဲဒၣ်တၢ်ကတိၤလၢအမ့ၢ်ဝဲဒၣ် Parakletos လၢဟ့လ့းအကျိာ်မ့ၢ်နီၤ, ပှၤလၢအမၤစၢၤတၢ်တဂၤအံၤန့ၣ် အသူဝဲဒၣ်လၢပှၤခံဂၤအဂီၢ်. တၢန့ၣ်သးစီဆှံ အမ့ၢ်ပှၤတဂၤလၢပှၤမၤစၢၤတၢ်, ခံန့ၣ် အမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်. ကစၢ်ယ့ၣ်ၡူးခရံာ်န့ၣ် အမ့ၢ်ပှၤတဂၤလၢပှၤမၤစၢၤပှၤ, ဃ့သကွံာ်ကညးတၢ်လၢပဂီၢ်. သးစီဆှံနာ်က့ ဃ့သကွံာ်ကညးတၢ်လၢပဂီၢ်, ကစၢ်ယ့ၣ်ၡူးခရံာ်နာ်က့ ဃ့သကွံာ်ကညးတၢ်လၢပဂီၢ်န့ၣ်လီၤ. 1 ယိၤဟၣ်ခိၣ် 2 ဆၢဖိ 1 န့ၣ်, ယဖိဆံးသ့ၣ်ဧၢ, တၢ်တဖၣ်အံၤ ယကွဲးန့ၢ်သု ဒ်သိးသုသုတမၤတၢ်ဒဲးဘးတဂ့ၤ. ဒီးပှၤမ့ၢ်မၤတၢ်ဒဲးဘးတဂၤဂၤဒီး, ပှၤသကွံာ်ကညးန့ၢ်ပဂီၢ်လၢအပၢ်အအိၣ်န့ၣ်အိၣ်တဂၤလီၤ. အဝဲဒၣ်မ့ၢ်တၢ်တီတၢ်လိၤယ့ၣ်ၡူးခရံာ်တဂၤန့ၣ်လီၤ. တၢ်ကတိၤလၢအမ့ၢ်ဝဲဒၣ် Parakletos တခါအံၤန့ၣ် ဘၣ်တၢ်သူအီၤလၢသးစီဆှံအဂီၢ်, ဒီးတကတီၢ်ဃီန့ၣ် ဘၣ်တၢ်သူအီၤလၢကစၢ်ယ့ၣ်ၡူးခရံာ်အဂီၢ်စ့ၢ်ကီးန့ၣ်လီၤ. တၢ်ကတိၤခံဖျၢၣ်တဖျၢၣ်အံၤန့ၣ် အဟဲစိာ်န့ၢ်ပှၤခရံာ်အတၢ်မ့ၢ်တၢ်တီ. ခရံာ်ကိးဝဲသးစီဆှံလၢအမ့ၢ်ဝဲတၢ်မ့ၢ်တၢ်တီသး, ယိၤဟၣ်ခိၣ် 14 ဆၢဖိ 17. ဒီးဖဲအံၤန့ၣ် သးစီဆှံ ဒ်အမ့ၢ်ဝဲဒၣ်တၢ်မ့ၢ်တၢ်တီအသိးန့ၣ် ကဒုးသ့ၣ်နီၣ်ထီၣ်က့ၤပှၤလၢကစၢ်ယ့ၣ်ၡူးခရံာ်အတၢ်ကတိၤသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်ဃီၤဖဲယိၤဟၣ်ခိၣ် 14 ဆၢဖိ 26 န့ၣ်, ဒီးတကတီၢ်ဃီန့ၣ် ပမ့ၢ်ကွၢ်ဃီၤဖဲယိၤဟၣ်ခိၣ် 16 ဆၢဖိ 13 န့ၣ် သးစီဆှံကဆှၢပှၤဆူတၢ်မ့ၢ်တၢ်တီခဲလၢာ်အပူၤ, ဒီးလၢယိၤဟၣ်ခိၣ် 15 ဆၢဖိ 26 န့ၣ် အတၢ်ကစီၣ်မ့ၢ်ဝဲဒၣ်ကအုၣ်အသးလၢယ့ၣ်ၡူးခရံာ်အဂီၢ်လီၤ. သးစီဆှံအတၢ်ဖံးတၢ်မၤန့ၣ် တမ့ၢ်တၢ်မၤအဂုၤအဂၤဘၣ်, တမ့ၢ်တၢ်မၤအသီဘၣ်, လၢကအုၣ်အသးလၢယ့ၣ်ၡူးခရံာ်အဂီၢ်န့ၣ်လီၤ. ဒီးလၢယိၤဟၣ်ခိၣ် 16 ဆၢဖိ 13 ဒီး 14 န့ၣ် ကစၢ်ယ့ၣ်ၡူးခရံာ်စံးဝဲဒၣ်ဒ်လဲၣ်ဃီလဲၣ်န့ၣ်, အဂ့ၢ်ဒ်အံၤ, တကတိၤဘၣ်လၢအဂ့ၢ်ဒၣ်ဝဲဘၣ်. မ့မ့ၢ်ဖဲဒၣ်အနၢ်ဟူတၢ်ဒီး ကကတိၤဝဲဒီးကစံၣ်တဲၤတဲလီၤသုတၢ်လၢအကဟဲတဖၣ်န့ၣ်လီၤ. အဝဲဒၣ်ကမၤဖျါထီၣ်ယလါယကပီၤလီၤ. အဂ့ၢ်ဒ်အံၤ, ကဟံးန့ၢ်တၢ်ဘၣ်ဃးဒီးယၤလီၤ. လၢတၢ်န့ၣ်အဃိန့ၣ် သးစီဆှံမ့ၢ်ဝဲဒၣ်တၢ်တီတၢ်လိၤ, ကမၤစၢၤပဝဲဒၣ်နၤယၤသ့ၣ်တဖၣ် ဒ်သိးဒီးပကနီၣ်ထီၣ်ကစၢ်ယ့ၣ်ၡူးခရံာ်အတၢ်ကတိၤသ့ၣ်တဖၣ်, ကဆှၢပှၤဆူတၢ်မ့ၢ်တၢ်တီ, ဒီးကမၤဖျါထီၣ်ဝဲဒၣ်, ဒီးကအုၣ်အသးလၢကစၢ်ယ့ၣ်ၡူးခရံာ်အဂီၢ်န့ၣ်လီၤ. တၢ်ကတိၤသၢဖျၢၣ်တဖျၢၣ်န့ၣ် အဟဲစိာ်န့ၢ်ပှၤခရံာ်အတၢ်အိၣ်ဆိးဒီးပှၤ. သးစီဆှံဟဲစိာ်န့ၢ်ပှၤခရံာ်အတၢ်ကစီၣ်တကးဒံးဘၣ်, ဟဲစိာ်န့ၢ်ပှၤခရံာ်အတၢ်ဟဲအိၣ်ဒီးပှၤန့ၣ်လီၤ. ဖဲကစၢ်ယ့ၣ်ၡူးခရံာ်ဟံးန့ၢ်ပှၤကညီအက့ၢ်အဂီၤ, ဟဲလီၤဝဲဒၣ်လၢနီၢ်မၤရံအအိၣ်အခါန့ၣ် သးစီဆှံမၤတၢ်ဖဲန့ၣ်လီၤ. ဒီးတကတီၢ်ဃီန့ၣ် သးစီဆှံမၤလၢထီၣ်ပှဲၤထီၣ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်အၢၣ်လီၤအီလီၤန့ၣ်လီၤ. ဘၣ်မနုၤအဃိလဲၣ်န့ၣ် ပမ့ၢ်ကွၢ်ဃီၤဖဲဧ့ၤဘြံၤခိၣ် 13 ဆၢဖိ 5 န့ၣ်, ကစၢ်ယ့ၣ်ၡူးခရံာ်စံးဝဲဒၣ်လၢ ယတညိကွံာ်ဘၣ်နၤဘၣ်, ယတလဲၤသဒၣ်ဘၣ်နၤဘၣ်. တၢ်ကတိၤတခါအံၤလၢထီၣ်ပှဲၤထီၣ်ဝဲဒၣ်လၢ ဖဲ 500 အမုၢ်နံၤန့ၣ် သးစီဆှံပာ်ဖျါထီၣ်ခရံာ်လၢအအိၣ်ဝဲဒီးအလၤကပီၤအတၢ်မၤနၢၤတၢ်န့ၣ်ဆူဟီၣ်ခိၣ်အမဲာ်ညါန့ၣ်လီၤ. တၢ်ကတိၤလွံၢ်ဖျၢၣ်တဖျၢၣ် အပၢဆှၢဝဲတၢ်အိၣ်ဖှိၣ်အတၢ်ဖံးတၢ်မၤန့ၣ်လီၤ. ဖဲပှၤတၢ်မၢဖိသ့ၣ်တဖၣ်ဃုထၢဝဲဒၣ် ပှၤလၢကမၤတၢ်လၢယွၤအဂီၢ်အခါန့ၣ်, အဝဲသ့ၣ်ဃ့တၢ်မၤစၢၤလၢ သးစီဆှံအိၣ်ခီဖျိတၢ်ထုကဖၣ်ဒီးတၢ်ဒုၣ်တၢ်အီၣ်န့ၣ်လီၤ. ပမ့ၢ်ကွၢ်ဃီၤဖဲမၤတၢ်ခိၣ် 13 ဆၢဖိ 1 တုၤလၢ 4, ဘၣ်မနုၤအဃိလဲၣ်န့ၣ် ဖဲအဝဲသ့ၣ်ဃုထၢဝဲဒၣ် ပှၤသ့ၣ်တဖၣ်အံၤအခါန့ၣ် အဝဲသ့ၣ်ကွၢ်ဝဲဒၣ်ပှၤလၢအပှဲၤဝဲဒၣ်သးစီဆှံန့ၣ်လီၤ. ပမ့ၢ်ကွၢ်ဃီၤဖဲမၤတၢ်ခိၣ် 13 အဆၢဖိ 9 မ့ၢ်ဂ့ၤ, အဆၢဖိ 52 မ့ၢ်ဂ့ၤန့ၣ်လီၤ. စီၤပီလူးတဲဝဲဒၣ်ဒ်လဲၣ်ဃီလဲၣ်န့ၣ်, တၢ်ပာ်ထီၣ်ဝဲဒၣ်တၢ်အိၣ်ဖှိၣ်သးပှၢ်သ့ၣ်တဖၣ်အတၢ်ဖံးတၢ်မၤန့ၣ် အမ့ၢ်ဝဲဒၣ်သးစီဆှံအတၢ်ရဲၣ်တၢ်ကျဲၤလီၤ. ပမ့ၢ်ကွၢ်ဃီၤဖဲမၤတၢ်ခိၣ် 20 ဆၢဖိ 28 န့ၣ်လီၤ. တၢ်ကတိၤယဲၢ်ဖျၢၣ်တဖျၢၣ် အမၤလၢပှဲၤဝဲတၢ်အိၣ်ဒီးတၢ်ဘူၣ်အလီၤဆီန့ၣ်လီၤ. အခီပညီန့ၣ် special gift လၢလံာ်စီဆှံအလီၢ်လံၤတကတြူၢ်အပူၤန့ၣ် သးစီဆှံမၤတၢ်, တၢ်ဟ့ၣ်လီၤဝဲဒၣ်တၢ်ဟ့ၣ်လီၤဆီ ဒ်သိးဒီးပှၤကမၤတၢ်လၢယွၤအဂီၢ်န့ၣ်လီၤ. ပမ့ၢ်ကွၢ်ဃီၤဖဲစံၣ်ညီၣ်ကွီၢ် 3 ဆၢဖိ 10 န့ၣ်, ဒီးယွၤအသးအိၣ်ထီၣ်လၢအလိၤ, လၢပှၤတဂၤလၢ်လၢ်ဒီး ဟ့ၣ်လီၤဘၣ်အဝဲသ့ၣ်အစိကမီၤ လီၤတိၢ်လီၤဆီ ဒ်သိးကစံၣ်ညီၣ်ဒီးမၤပူၤဖျဲးဝဲပှၤအံၣ်စရ့လးဖိန့ၣ်လီၤ. ဒီးလၢလံာ်စီဆှံအသီတကတြူၢ် လၢတၢ်အိၣ်ဖှိၣ်အဆိကတၢၢ်အခါ, ပှၤတၢ်မၤဖိအဆိအခါန့ၣ် ဒ်သိးဒီး ပှၤစူၢ်က့ၤနာ်က့ၤယွၤသ့ၣ်တဖၣ်ကမၤတၢ်ဒိၣ်ဒိၣ်မုၢ်မုၢ်အဂီၢ်န့ၣ် သးစီဆှံမၤတၢ်လၢအဝဲသ့ၣ်တၢ်အိၣ်မူအပူၤန့ၣ်လီၤ. ပမ့ၢ်ကွၢ်ဃီၤဖဲမၤတၢ်ခိၣ် 2 ဆၢဖိ 38 မ့ၢ်ဂ့ၤ, 1 ကရံၣ်သူးခိၣ် 12 ဆၢဖိ 7 တုၤလၢ 11 မ့ၢ်ဂ့ၤ, ဖဲအံၤန့ၣ် ပထံၣ်ဘၣ်ဝဲဒၣ်လၢ သးစီဆှံနီၤလီၤဝဲအတၢ်ဘူၣ်ဒ်အဆိကမိၣ်ဘၣ်ဝဲအသိးန့ၣ်လီၤ. ဒ်န့ၣ်ဒီးမၤဘျုးမၤဖှိၣ်ဝဲတၢ်အိၣ်ဖှိၣ်ဒီတခါန့ၣ်လီၤ. တၢ်ကတိၤဃုဖျၢၣ်တဖျၢၣ်, အမၤပှဲၤထီၣ်ဝဲပှၤစူၢ်တၢ်နာ်တၢ်ဖိအသး. ပ ပမ့ၢ်ကွၢ်ဃီၤဖဲမၤတၢ်အခိၣ် 19 ဆၢဖိ 2 န့ၣ်, စီၤပီလူးအတၢ်သံကွၢ်အပျဲၢ်အဘီၣ်လၢအ့းဖ့းစူးဒ်အံၤ, ဖဲသုစူၢ်က့ၤနာ်က့ၤတၢ်န့ၣ် သုဒိးန့ၢ်သးစီဆှံစ့ၢ်ကီးဧါ. ဒီးအဝဲသ့ၣ်မ့ၢ်စံးဆၢဝဲဒၣ်လၢအဝဲသ့ၣ်တဒိးန့ၢ်ဘၣ်သးစီဆှံဘၣ်န့ၣ်ဒီး, စီၤပီလူးဃ့ဘါထုကဖၣ်တၢ်လၢအဝဲသ့ၣ်အဂီၢ်န့ၣ်လီၤ. စီၤပီလူးဃ့လၢသးစီဆှံကမၤပှဲၤဝဲဒၣ်ပှၤစူၢ်က့ၤနာ်က့ၤယွၤသ့ၣ်တဖၣ်အသူၣ်အသးန့ၣ်လီၤ. လၢဖဲအံၤန့ၣ် ယအဲၣ်ဒိးဖးယဲ Ellen G. White အတၢ်ကွဲးလၢ Testimonies for the Church တၢ်အုၣ်သးလၢတၢ်အိၣ်ဖှိၣ်အဂီၢ်, ဒီး volume အီၤဒ်န့ၣ် 8 ဒီးကဘျံးပၤ 21 ဒီး 22 န့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ် မ့ၢ်လၢတၢ်တအိၣ်ဝဲဒီးသးစီဆှံအဃိ, တၢ်သးခုကစီၣ်အတၢ်ဖံးတၢ်မၤန့ၣ် တအိၣ်ဝဲဒီးအစိကမီၤဘၣ်န့ၣ်လီၤ. တၢ်သ့တၢ်ဘၣ်, တၢ်လၢ်, ကလုၢ်သ့ကတိၤတၢ်ဘၣ်, ဒီးတၢ်ကူၣ်သ့ဘၣ်သ့လၢပန့ၢ်အီၤလၢအလီၢ်ဒၣ်ဝဲန့ၣ် ပကန့ၢ်ဘၣ်သ့ဝဲကစီဒီလီၤ. ဘၣ်ဆၣ်မ့ၢ်တအိၣ်ဝဲဒီးယွၤအသးစီဆှံန့ၣ် ပဒိးန့ၢ်ဘၣ်ဝဲပှၤအသးတသ့ဘၣ်, ဒီးပတမၤန့ၢ်ဘၣ်ပှၤတၢ်ဒဲးဘးဖိလၢခရံာ်အဂီၢ်န့ၣ်ဘၣ်. မ့မ့ၢ်တခီ ပမ့ၢ်အိၣ်ဒီးတၢ်စၢဘူၣ်ပသးဒီးခရံာ်, သးစီဆှံအတၢ်ဘူၣ်မ့ၢ်အိၣ်ဒီးအီၤန့ၣ် အပျဲၢ်အဘီၣ်လၢအတသ့ကတၢၢ်တဂၤန့ၣ် ကအိၣ်ဝဲဒီးအစိကမီၤလၢကဒိးန့ၢ်ဘၣ်ပှၤသးန့ၣ်လီၤ. ယွၤသူအဝဲသ့ၣ်တဖၣ်ဒ်ကမ့ၢ်ဝဲ တၢ်အကျိၤလၢမူခိၣ်အဘီအမုၢ်ကလူလီၤဂာ်လီၤဝဲအစိကမီၤန့ၣ်လီၤ. ပမ့ၢ်ကွၢ်ဃီၤဖဲယိၤဟၣ်ခိၣ် 15 ဆၢဖိ 5 န့ၣ်, သးစီဆှံမ့ၢ်တအိၣ်ဒီးပှၤဘၣ်န့ၣ် ပမၤတၢ်တသ့နီတမံၤဘၣ်. လၢတၢ်န့ၣ်အဃိန့ၣ်ဒီး မုၢ်မဆါတနံၤညါအံၤ သးစီဆှံထိၣ်ဂဲၤပသူၣ်ပသး လၢပကတူၢ်လိာ်ဝဲဒၣ် ကစၢ်ယ့ၣ်ၡူးခရံာ်အတၢ်ဖံးတၢ်မၤလၢပဝဲဒၣ်နၤယၤသ့ၣ်တဖၣ်အဂီၢ်, ဒီးဒ်သိးဒီးပဝဲဒၣ်နၤယၤသ့ၣ်တဖၣ် ကက့ၤအိၣ်ဃူအိၣ်ဖိးက့ၤဒီးယွၤအဂီၢ်န့ၣ်လီၤ. ပတၢ်မၤလိဒုးကတၢၢ်ဝဲဒၣ်ဖဲဖဲအံၤန့ၣ်လီၤ. ယနာ်သပှၢ်ကတၢၢ်လၢသုကနၢ်ပၢၢ်အါထီၣ်သးစီဆှံအဂ့ၢ်အကျိၤတစဲးဖိ, ဒီးတကတီၢ်ဃီန့ၣ် ယဆၢလၢသုကတူၢ်လိာ်အီၤ ထီဘိလၢသုတၢ်အိၣ်မူအပူၤ ဒ်သိးဒီးသုကသ့ဒိကနၣ်ယွၤအကလုၢ်ယွၤအကထါန့ၣ်လီၤ. ဒီးတကတီၢ်ဃီန့ၣ် ပထံၣ်ဘၣ်ဝဲဒၣ်လၢသးစီဆှံအမ့ၢ်ဝဲဒၣ်ကစၢ်ယွၤန့ၣ်လီၤ. ဒီးခဲခဲအံၤ အဖံးတၢ်မၤတၢ်ဝဲဒၣ်လၢပဝဲဒၣ်နၤယၤသ့ၣ်တဖၣ်တၢ်အိၣ်မူအပူၤ ဒ်သိးဒီး ပကသ့ၣ်ညါတၢ်မ့ၢ်တၢ်တီ ဒီးဒ်သိးဒီးပကအိၣ်မူလၢတၢ်မ့ၢ်တၢ်တီအပူၤန့ၣ်လီၤ. သးစီဆှံအက့ၢ်အဂီၤဒီးအတၢ်ဖံးတၢ်မၤဒီး ပကစံးဘၣ်လၢပှၤကညီတၢ်ကတိၤလၢလၢဆ့ဆ့ဒီး ပမၤတသ့ဘၣ်. တခါအံၤဒီးပသ့ၣ်ညါဝဲဒၣ်သ့လၢအမၤစၢၤပှၤ ဒ်သိးဒီးပကနာ်ခရံာ် ဒီးကဆှၢပှၤဆူတၢ်မ့ၢ်တၢ်တီအပူၤန့ၣ်လီၤ. ပတၢ်မၤလိဒီးကတၢၢ်ဝဲဒၣ်ဖဲဖဲန့ၣ်လီၤ. ခဲကတဘျီန့ၣ် ပကမၤလိတၢ်ဂ့ၢ်ဘၣ်ဃးဒီးတၢ်ဘၣ်တ့န့ၣ်လီၤ. Creation. တၢ်ဘျုး မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်.